Hello အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး, တနံၤညါအံၤန့ၣ် လါမၤရှး 25 သီ 2022 မ့ၢ်ဝဲဒၣ် Friday မုၢ်ဖီဖးဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးပာ်ဖျါဝဲဒၣ်လၢ ပနၢ်ဟူဘၣ်ဝဲဒၣ် ကဒဲကဒဲ ကဒၢကဒၢလၢ အမဲရကၤ lawmakers သ့ၣ်တဖၣ်န့ၣ် ကတိၤကဒီးဝဲဒၣ်လၢကထုးထီၣ်ဝဲဒၣ် တၢ်မၤစၢၤလွံၢ်ဘျီတဘျီနီၤ fourth stimulus check ကဒီးလံနီၤ. အဃိသတးန့ၣ်နီၤ ပဘၣ်သးခုဧါ ပကဘၣ်သးအုးဧါ တသ့ၣ်ညါဘၣ်. ဘၣ်မနုၤဃိလဲၣ် ပဒိးန့ၢ်ဘၣ်တၢ်ခီလီဘၣ်ဆၣ်ဒီးတၢ်ပှ့ၤန့ၣ် ထီၣ်ကဒါက့ၤဝဲဒၣ်ကွ့ၢ်ကွ့ၢ်လီၤ. အဃိသတးန့ၣ် မ့ၢ်စ့ခီလီတကးအံၤန့ၣ် ပသးလီဒံးဧါနီၤ အဝဲန့ၣ် အဃိသတးန့ၣ် ခဲအံၤန့ၣ် ယကပာ်ဖျါထီၣ်ဝဲဒၣ်လၢ lawmakers သ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးထုးထီၣ်ကဒီးဝဲဒၣ်စ့တၢ်မၤစၢၤလွံၢ်ဘျီတဘျီဝဲအံၤန့ၣ် လၢတၢ်ဂ့ၢ်မနုၤဃိလဲၣ်အဂ့ၢ်န့ၣ်လီၤ. Stimulus check နီၤ ပှၤအိၣ်ခိးကွၢ်လၢ်ဝဲဒၣ်စ့ခီလီန့ၣ် အိၣ်ခိးကွၢ်လၢ် ခဲခဲအံၤန့ၣ်နီၤ အိၣ်ခိးကွၢ်လၢ်တမုာ်လၢၤဘၣ်နီၤ တၢ်ပှ့ၤထီၣ်ဝဲဒၣ်ရူၤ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 လီၤ. ဒီးဖဲအံၤန့ၣ် တၢ်ကစီၣ်လၢအမ့ၢ်ဝဲဒၣ် CBS တၢ်ကစီၣ်တဝဲ ပာ်ဖျါထီၣ်ဝဲဒၣ်လၢနီၤ ပဒိၣ်တဝဲန့ၣ်နီၤ ကထုးထီၣ်ဝဲဒၣ်နီၤ stimulus check လၢ gas အဂီၢ်နီၤ, တဲဒၣ်လၢ gas အပှ့ၤထီၣ်နီၤ, အဃိသတးန့ၣ် ပဒိၣ်တဝဲန့ၣ်နီၤ ကထုးထီၣ်ဝဲဒၣ် stimulus check လၢကမၤစၢၤဝဲဒၣ်ပှၤကမျၢၢ်ဟီဧါနီၤ, ဒီးပကကွၢ်ဝဲဒၣ်လၢအပာ်ဖျါထီၣ်ဝဲဒၣ်ခဲလၢာ်ခဲဆ့ဒ်လဲၣ်နီၤ. ဒီးအမဲရကၤထံဖိကီၢ်ဖိတဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ inflation လၢမ့ၢ်ဒၣ် စ့တဝဲန့ၣ်နီၤ အလၢပှ့ၤလီၤဘျီတၢ်ပှ့ၤကလံၤထီၣ်ဝဲဒၣ် gas price surge နီၤ, gasoline ရ့နီၣ်သိအပှ့ၤတဖၣ်ထီၣ်ဝဲဒၣ် all time high နီၤ, အပှ့ၤထီၣ်ဒိၣ်ကတၢၢ်ဝဲဒၣ်လၢအနံၣ် 10 တီၢ်ပူၤဖဲအံၤနီၤ, စံးတၢ်န့ၣ်လၢအပူၤကွံာ်နံၣ် 10 တုၤလၢခဲအံၤန့ၣ်နီၤ, အဝဲအံၤန့ၣ်မ့ၢ်ဒၣ်အပှ့ၤထီၣ်အဒိၣ်ကတၢၢ်တဘျီ, လၢတလါညါအံၤ ထီၣ်သီန့ၣ် ပထံၣ်ဝဲဒၣ် gas အပှ့ၤတဝဲန့ၣ် ထီၣ်ဝဲဒၣ် တုၤလၢ 4 dollar 5 dollar 6 dollar ဖဲန့ၣ် လၢဒိးသန့ၤအသးလၢ state တဘ့ၣ်ဘၣ်တဘ့ၣ်န့ၣ်လီၤ. ဒီးခဲခဲအံၤန့ၣ် lawmakers သ့ၣ်တဖၣ် အဝဲသ့ၣ် federal government သ့ၣ်တဖၣ် အဝဲသ့ၣ်အဲၣ်ဒိးဟ့ၣ်ဝဲဒၣ် stimulus check နီၤ, payment for rebate check လၢကမၤစၢၤဝဲဒၣ် ပှၤထံဖိကီၢ်ဖိသ့ၣ်တဖၣ် ဘၣ်သူလၢာ်ဝဲဒၣ်အကျိၣ်အစ့လၢ gas လံနီၤ. အဃိသတးန့ၣ် ပမ့ၢ်ဒိးန့ၢ်ဘၣ်ဆဲး ဒီးတၢ်ပှ့ၤမ့ၢ်တထီၣ်ဘၣ်ဟီဒ်န့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်ဧါ. ဘၣ်မနုၤဃိလဲၣ် ပှၤအိၣ်လၢအမဲရကၤဖဲအံၤန့ၣ် ပကဘၣ်အိၣ်ဒီးသိလ့ၣ်ကိးဂၤဒဲးလီၤ. ပသိလ့ၣ်မ့ၢ်တအိၣ်ဘၣ်န့ၣ် ပမၤတၢ်မနုၤမးတသ့ဘၣ်န့ၣ် ပတဲသ့, ပလဲၤလၢတၢ်ဖံးတၢ်မၤဒီး ပလိၣ်ဘၣ်ဝဲဒၣ်သိလ့ၣ်, လဲၤပှ့ၤအီၣ်ပှ့ၤအီတၢ်ဒီး ပလိၣ်ဘၣ်ဝဲဒၣ်သိလ့ၣ်, ဒီးလၢအဝဲန့ၣ် ပလဲၤလၢဖဲလဲၣ်ဖဲလဲၣ်န့ၣ် ပသိလ့ၣ်ကဘၣ်အိၣ်လီၤနီၤ. ပအိၣ်လၢပထံလီၢ်ကီၢ်ပူၤခါန့ၣ် နလဲၤလၢနခီၣ်သ့ၣ် မနုၤမတၤသ့ၣ် နဆိကမိၣ်လၢဖးယံာ်ဖးထီ, တၢ်အမဲရကၤဝဲအံၤန့ၣ် ပျီလဲၤပျီထီနီၤ, တၢ်ဖးလဲၢ်ဖးယိာ်နီၤ, နမ့ၢ်ဟးလၢနခီၣ်ဒီး နလဲၤတတုၤက့ၤတတုၤနီတပူၤဘၣ်. အဃိသတးန့ၣ် ပလိၣ်ဘၣ်ဒၣ်သိလ့ၣ်, သိလ့ၣ်အိၣ်လံ gasoline လၢမ့ၢ်ဝဲဒၣ်ရ့နီၣ်သိမ့ၢ်တအိၣ်ဘၣ်တန့ၢ်ဘၣ်, ဒီးရ့နီၣ်သိကဘၣ်အိၣ်ဝဲ ရ့နီၣ်သိဝဲအံၤန့ၣ် အပှ့ၤထီၣ်ဝဲဒၣ်အံၤန့ၣ် ထဲလီၤလၢပဘိလီၤဝဲဒၣ်ကါသိပှ့ၤ, နဆိကမိၣ်ဝဲဒၣ်ပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ကဘၣ်လဲၤဝဲဒၣ်တၢ်မၤန့ၣ် အစှၤကတၢၢ်န့ၣ် 45 မံးနံး 1 နၣ်ရံၣ်ထဲန့ၣ်ညါ. အဃိသတးန့ၣ် 45 မံးနံး 1 နၣ်ရံၣ် တနွံန့ၣ် နကဘိလီၤနကါသိပှ့ၤဘျီလဲၣ်, တဘျီန့ၣ် နဘိလီၤမ့ၢ်ထီၣ်ဘးလၢ 80 90 န့ၣ် တနွံန့ၣ် နမ့ၢ်ဘိလီၤခံဘျီသၢဘျီန့ၣ် ကလၢာ်ဝဲဒၣ်ဆံးအါလဲၣ်. အဃိသတးန့ၣ် န paycheck သ့ၣ်တဖၣ်န့ၣ်နီၤ လီၤဂာ်လၢနီၤ ဖးအါညါနီၤ big portion အဝဲန့ၣ် ကလဲၤဝဲဒၣ်လၢနဘိလီၤရ့နီၣ်သိ, အဝဲန့ၣ်ကအိၣ်တ့ၢ်ဒီးစှၤကိာ်ဖိလၢ နကသူဝဲဒၣ်လၢ pay bill နီၤ, ဟ့ၣ်ဟ့ၣ်လၢဃီလဲၣ် အပှ့ၤအီပှ့ၤအီတၢ်ဒီး နစ့အပိာ်လၢနကဟးလိာ်ကွဲစၢၤနဒံနဖိအတၢ်ကိၢ်ထီၣ်လံ. အဃိသတးန့ၣ် ပဒိၣ်မ့ၢ်ဟ့ၣ်ပှၤစ့အီၤဒ်န့ၣ်မ့ၢ်တၢ်ဂ့ၤလီၤ. ဘၣ်ဆၣ်ဒီးယဆၢမုၢ်လၢ်ဝဲဒၣ်တမံၤလီၤလၢ တၢ်ပှ့ၤတဝဲန့ၣ်နီၤ သုတထီၣ်ဝဲဒၣ်ရူၤရူၤတဂ့ၤ. ဒီးခဲအံၤန့ၣ် စဲးပာ်ဖျါထီၣ်ဝဲဒၣ်လၢနီၤ families with two children ပှၤလၢအဖိအိၣ်ဝဲဒၣ်ခံဂၤတဝဲန့ၣ်နီၤ ပှၤလၢအဖိအိၣ်ဝဲဒၣ်နီၤ families with two children could get as much 300 per month as long as the nation average gas price exceeded 4 dollars a gallon နီၤ. အဃိသတးန့ၣ် ဟံၣ်ဖိဃီဖိလၢအမ့ၢ်အိၣ်ဝဲဒၣ်နီၤ ဖိခံဂၤ, စံးတၢ်န့ၣ်နီၤ နဟံၣ်ဖိဃီဖိတဝဲ နကစၢ်ခံဂၤ, ဒီးနဖိမ့ၢ်အိၣ်ဝဲဒၣ်ခံဂၤန့ၣ် အစှၤကတၢၢ်န့ၣ် နကဒိးန့ၢ်ဘၣ်ဝဲဒၣ် တလါန့ၣ်သၢပီၢ်တဝဲ, တလါန့ၣ်သၢပီၢ်တဝဲ, ဒီးနကဒိးန့ၢ်ဘၣ်ဝဲဒၣ် as long as စံးတၢ်န့ၣ်နီၤ, နကဒိးန့ၢ်ဘၣ်တုၤလၢအလါဖဲလဲၣ်အီၤဒ်န့ၣ် တတဲဘၣ်. ဘၣ်ဆၣ်ဒီးအဲၣ်ဒိးစံးတၢ်န့ၣ် gas အပှ့ၤတဝဲမ့ၢ်တလီၤဝဲဒၣ်လၢ 4 dollar အဖီလာ်ဒံးဘၣ်န့ၣ် နကဒိးန့ၢ်ဘၣ်ဝဲလီၤနီၤ. အဃိသတးန့ၣ် ယသးခုလီၤ ယဆိကမိၣ်မ့ၢ်ဒိးန့ၢ်ဘၣ်ဒီးကဂ့ၤလီၤမ့ၢ်နီၤ. ဒီးတမံၤန့ၣ် stimulus check တခါအီၤဒ်န့ၣ် လီၤဆီဝဲဒၣ်ဒီး unemployment payment, unemployment မတၤဒ်လဲၣ် assistance သ့ၣ်မတၤသ့ၣ်မ့ၢ်နီၤ, ပဒိၣ်တချ့က့ၤနၤ tax ဘၣ်. အဃိသတးန့ၣ် ကိးညါတခါ, အဃိန့ၣ် ယဆိကမိၣ်နီၤ, ဟံၣ်ဖိဃီဖိလၢအဖိအိၣ်ခံဂၤ စံးတၢ်န့ၣ် ကမ့ၢ်ဝဲဒၣ်လွံၢ်ဂၤမ့ၢ်နီၤ, အမိၢ်အပၢ်ဒီးအဖိခံဂၤမ့ၢ်နီၤ, ခဲလၢာ်လွံၢ်ဂၤန့ၣ် ကဒိးန့ၢ်ဘၣ်ဝဲဒၣ် တလါန့ၣ် သၢပီၢ်သၢပီၢ် တၢ်ဝဲန့ၣ်ကကဲထီၣ်ဝဲဒၣ် တၢ်မၤစၢၤလၢန gas အဂီၢ်နီၤ. အဃိသတးန့ၣ် ယသးခုထီၣ်စဲးဖိ, ဒီးဖဲအံၤန့ၣ် စဲးပာ်ဖျါထီၣ်ကဒီးဝဲဒၣ်နီၤ, ဒီး bill တခါလၢ Republican နီၤ, Republican Representative, Republican Representative Mike Thompson လၢ California propose ဝဲဒၣ်နီၤ, စံးတၢ်န့ၣ်တီထီၣ်ဝဲဒၣ်, ဒီး John Larson လၢ Connecticut, Lauren Underwood လၢ Illinois ဒၣ်ဝဲနီၤ, အဝဲသ့ၣ် propose ဝဲဒၣ်ဒ်န့ၣ်မ့ၢ်နီၤ, all three lawmakers are Democrat. ပှၤမ့ၢ်စ့ဃ့က့န့ၣ် အါလၢ Democrat လဲၤလဲၤလီၤ, Democrat ဖးတဒေါ်စါ အဃိသတးန့ၣ် အဝဲန့ၣ် lawmaker သၢဂၤနီၤ, တနၢ်ပၢ် သၢဂၤန့ၣ် အကဲဒၣ် Democrat သၢဂၤလၢာ်လီၤ. အကဲဝဲဒၣ်လၢ Illinois အဝဲန့ၣ် အ representative ဒီး California representative မ့ၢ်ဝံၤန့ၣ် Connecticut representative သၢဂၤလၢာ်လၢအကဲဒၣ် အဝဲန့ၣ် Democrat လီၤ. ဃ့ထီၣ်ဝဲဒၣ်စ့ လၢဟံၣ်ဖိဃီဖိလၢမ့ၢ်အိၣ်ဝဲဒၣ် တၢ်ကတၢၢ်ဖိခံဂၤန့ၣ် ကဒိးန့ၢ်ဘၣ်ဝဲဒၣ် တလါန့ၣ် သၢပီၢ်သၢပီၢ် တလိၣ်ဘၣ်နၢ်ဟူဧါ, တလိၣ်သုသးဟ့ဝဲဒၣ် Democrat ဘၣ်, ပလိၣ်ဘၣ်ဝဲဒၣ် Democrat သ့ၣ်တဖၣ် အဝဲသ့ၣ်တဖၣ်န့ၣ် ပူတၢ်ဒိၣ်မးလၢအဃ့ဝဲဒၣ်စ့နီၤ. တမံၤအီၤဒ်န့ၣ် တၢ်ပှ့ၤထီၣ်က့ၤဝဲန့ၣ် မၤတပ့ၢ်ဂၤဒီးဘၣ်. နာ်က့သ့ၣ် ယဆိကမိၣ်မ့ၢ်ဒိးန့ၢ်ဘၣ်စ့န့ၣ် ကဂ့ၤလီၤမး, တလဲလဲန့ၣ် တၢ်ပှ့ၤကထီလီၤ. ဘၣ်မနုၤဃိလဲၣ်, ပဒိၣ်မ့ၢ်တဟ့ၣ်စ့နာ်က့ တၢ်ပှ့ၤကထီလီၤ. ဘၣ်မနုၤဃိလဲၣ်, ပှၤတဲဒၣ် COVID-19 အဃိ တၢ်ဖိတၢ်လံၤတဟဲတုၤဘၣ် COVID-19 အဃိ ပှၤမၤတၢ်ဖိတအိၣ်ဘၣ် COVID-19 အဃိ တၢ်တမံၤမံၤန့ၣ် COVID-19 အဃိခဲလၢာ်လီၤ. အမါမ့ၢ်ပာ်တ့ၢ်အီၤနာ်က့သ့ၣ် COVID-19 အဃိလီၤနီၤ. အဃိသတးန့ၣ် COVID-19 လီၤသီသီခါန့ၣ် ဘၣ်လၢယအိၣ်ဝဲဒၣ်လၢအဝဲန့ၣ် ကၠိမ့ၢ်နီၤ, ယမၤဝဲဒၣ်ယ master degree second semester ဘျီဒ်န့ၣ် ပှၤလဲၤထီၣ်ကၠိတမုာ်အါန့ၣ် ပှၤတဲ ယဆိကမိၣ်ယဘၣ် COVID-19 လံဒီး ဒုးသ့ၣ်ညါ professor ယဘ့ၣ်ကိၢ်တကဲးကဲး ယဆိကမိၣ်ယဘၣ် COVID-19 အီၤန့ၣ် တဲလၢတလိၣ်ဟဲဘၣ်နီၤ, တလိၣ်ဟဲကၠိဘၣ်, တၢ်တမံၤမံၤန့ၣ်နီၤ, ဟဲလၢကၠိတမုာ်ဘၣ်, မၤ homework တဝံၤဘၣ်နီၤ, မံဂဲၤထၢၣ်ကၢၣ်ဒံး COVID-19 လဲၤလဲၤလီၤနီၤ. Okay ဒ်လဲၣ်ဂ့ၤန့ၣ် တၢ်ပှ့ၤတၢ်ကလံၤကထီၣ်တပှၢ်ပှၢ်လီၤန့ၣ် ပမ့ၢ်ဒိးန့ၢ်ဘၣ်စ့ကဂ့ၤ, ဒီးလၢ Wednesday မုၢ်ပျဲၤအနံၤန့ၣ် California Governor Gavin Newsom အဝဲတဲဝဲဒၣ်လၢ အဝဲ propose ဝဲဒၣ်နီၤ direct payment 4 ပီၢ် per vehicle to state resident with a cap of two vehicles နီၤ. အဃိသတးန့ၣ် တဲဒၣ်လၢ အဝဲန့ၣ် ပှၤလၢအအိၣ်ဝဲဒၣ်လၢကီၢ်စဲၣ်ပူၤနီၤ, အဝဲန့ၣ် အသိလ့ၣ်တခိၣ် အမ့ၢ်အိၣ်ဝဲဒၣ်ဒီးသိလ့ၣ်တခိၣ်တခိၣ်န့ၣ် ကဟ့ၣ်ဝဲဒၣ် 4 ပီၢ် ကဲဝဲန့ၣ်နီၤ. စံးတၢ်န့ၣ် နကဘိလီၤနကါသိဂီၢ် stimulus တခါအံၤ check တခါအံၤန့ၣ် ကမ့ၢ်ဝဲဒၣ်လၢကါသိပှ့ၤအဂီၢ်မ့ၢ်နီၤ. အဃိသတးန့ၣ် ကါသိပှ့ၤထီၣ် ပဒိၣ်မ့ၢ်ဟ့ၣ်စၢၤပှၤဒ်ဂ့ၤလီၤမ့ၢ်နီၤ. အဃိသတးန့ၣ် ယတထံၣ်လၢကမၣ်ဘၣ်တခါအံၤန့ၣ်နီၤ. Democrat ပှၤကမၤစၢၤရကဲန့ၣ်တဒ်စါ ဒီးအဝဲန့ၣ် သိလ့ၣ်တခိၣ်န့ၣ် 4 ပီၢ်နီၤ. အခဲအံၤန့ၣ် ပကတဲတၢ်လဲၣ်. အခဲအံၤန့ၣ် တဘၣ်ဆိကမိၣ်လၢသုဒိးန့ၢ်ဘၣ်ဒ်စ့ဒ်တဂ့ၤ. အခဲအံၤန့ၣ် ကဲဒၣ်လၢအဝဲသ့ၣ် propose ဝဲဒၣ်ဒ်လီၤ. အိၣ်ဝဲန့ၣ်န့ၣ်နီၤ, နအိၣ်ဝဲဒၣ်လၢအမဲရကၤဝဲအံၤ နမ့ၢ်လိၣ်ဘၣ်တၢ်တမံၤမံၤန့ၣ် နဘၣ်ကွဲးဃ့ထီၣ်တီထီၣ်, နကွဲးတဘျီပှၤတတူၢ်လိာ်ဘၣ်, ကွဲးခံဘျီတတူၢ်လိာ်ဘၣ် နဘၣ်ကွဲး, အဝဲန့ၣ် နဘၣ် persistent မ့ၢ်နီၤ. ဒီးလၢပဒိၣ်အပူၤစ့ၢ်ကီးကန့ၣ်လီၤ, အဝဲသ့ၣ်မ့ၢ်ဃ့ထီၣ်တၢ်န့ၣ် တဘျီဝံၤတဘျီ တဘျီဝံၤတဘျီမ့ၢ်နီၤ. အဃိသတးန့ၣ် ခဲအံၤန့ၣ် အိၣ်ဝဲဒၣ်အပတီၢ်လၢအ propose ဝဲဒၣ်အပတီၢ်နီၤ, စံးတၢ်န့ၣ် ဃ့ထီၣ်ဝဲဒၣ် ကွဲးထီၣ်ဝဲဒၣ် လၢတၢ်ကြၢးဟ့ၣ်ဝဲဒၣ်ပှၤကမျၢၢ်ထံဖိကီၢ်ဖိသ့ၣ်တဖၣ် စ့ပှဲၤအံၤပှဲၤအံၤ လၢကါသိပှ့ၤထီၣ်ဝဲဒၣ်အဃိနီၤ. ဘၣ်ဆၣ်ဒီး ကန့ၢ်ဘၣ်ဟီဒ်န့ၣ် အလၤလၤအါလီၤနီၤ. ဒီးဖဲအံၤန့ၣ် စဲးတဲဝဲဒၣ်ဒ်လဲၣ်, စဲးတဲဝဲဒၣ်လၢ pending approval from California lawmaker နီၤ, လၢ California lawmaker ဒ်န့ၣ် ပှၤကဟ့ၣ်အီၤ approve ဧါ တ approve ဧါဒ်န့ၣ် pending ဒ်လီၤနီၤ, စံးတၢ်န့ၣ် ဘၣ်တၢ်ဘိၣ်ဃာ်ဒ်လီၤနီၤ, ဒီးတဒုးသ့ၣ်ညါဒံးဘၣ်, ဒီးတဲဒၣ် check ဒၣ်ဝဲန့ၣ် ကဟဲတုၤဝဲဒၣ်လၢနီၤ as soon as July နီၤ, က့န့ၣ်အီၤဒ်န့ၣ် နကဒိးန့ၢ်ဘၣ် 10 ယံာ်လဲၣ်နီၤ, အဝဲသ့ၣ်ဃ့ထီၣ်ဝဲဒၣ် မ့ၢ်န့ၢ်သပှၢ်တၢၢ်အီၤဒ်န့ၣ် နကဒိးန့ၢ်ဘၣ်လၢလါ July အပူၤထဲနံၣ်ညါမး ဒီးတံာ်တာ်ယံာ်လီၤမ့ၢ်နီၤ, အဃိသတးန့ၣ် လၢအပူၤကွံာ်စ့ၢ်ကီး ကန့ၣ်လီၤမ့ၢ် အဝဲတဲလဲၤလူၤလီၤ က့ကန့ၢ်လီၤ က့ကန့ၢ်လီၤ အါ မုၢ်ပှၢ်က့ဒိကနၣ်လဲၤတၢ်မၤဟဲက့ၤ မံတန့ၢ်ဂဲၤတန့ၢ်ဘၣ် လူၤကွၢ်လဲၤလူၤမတၤတဲက့ဂ့ၤလဲၣ်နီၤ, ယၤအံၤတတဲဒီယံာ်ဘၣ်နီၤ, မ့ၢ်ဝံၤန့ၣ် ခီဒိကနၣ်လဲၤလူၤ နာ်က့သ့ၣ်ခဲအံၤန့ၣ် ယတဲဘၣ်သု အဝဲသ့ၣ်တဲဒၣ်လၢကဒိးန့ၢ်ဘၣ်ဒ်န့ၣ် ကမ့ၢ်ဝဲဒၣ်လၢဘူးထီၣ်ဝဲဒၣ်လၢ July ဖဲန့ၣ် လၢ July အပူၤဒၣ်ဝဲဖဲန့ၣ်နီၤ, ဒီး driver လၢ California န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ, gasoline အပှ့ၤဒၣ်ဝဲထီၣ်ဝဲဒၣ်လၢ ဝဲန့ၣ် ကီၢ်စဲၣ်ဒီဘ့ၣ်ဒၣ်ဝဲနီၤ, average state နီၤ, လၢ California ဖဲန့ၣ်န့ၣ်နီၤ average နီၤ စံးတၢ်န့ၣ် အါတက့ၢ်န့ၣ် gasoline န့ၣ် 1 gallon န့ၣ် 5 dollar ဒီး 87 စဲးညါနီၤ, 1 gallon န့ၣ် 5 dollar ဒီး 87 စဲးညါ, ယအိၣ်လၢဝ့ၢ်ဖိ ယလဲၤတၢ်မၤဒီးယဟံၣ်ဃီန့ၣ်ယၤ 3 မိနစ်မးတအိၣ်ဘၣ်နီၤ, ယမံပၢၢ်ထီၣ်ဂီၤခီန့ၣ်နီၤ တလီၤဆီဒီးအဝဲန့ၣ် မတၤဒ်လဲၣ် ဖိၣ်ဃဲဘၣ်နီၤ, တပျၢ်မဲာ်ပျၢ်နါတဘျီခီန့ၣ် လဲၤစံၣ်လၢတၢ်မၤတကန့ၣ်လီၤနီၤ, အဝဲန့ၣ်ဘူးဘူးဖိလီၤမး, အန့ၣ်မးန့ၣ် ပကအုကစွါဒ်လၢ ရ့နီၣ်သိပှ့ၤထီၣ်, ဒီးပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ်နီၤ traffic ဖဲန့ၣ်သ့ၣ် နအိၣ်ခိးလဲၤလူၤနီၤ, နကက့ၤလၢဟံၣ်န့ၣ် ကါကသံၣ်န့ၣ် နအိၣ်ခိး န gasoline န့ၣ် လၢာ်စ့ၢ်ကီးလီၤ, ဘၣ်လဲၤတၢ်က့ၤတၢ်ယံၤ, အဃိသတးန့ၣ်နီၤ gasoline အပှ့ၤတဝဲဒၣ်ဒိၣ်ဝဲဒၣ်ဒိၣ်မးနီၤ, လၢ California န့ၣ် 1 gallon န့ၣ် average န့ၣ် 5 dollar ဒီး 87 စဲး, America consumer သ့ၣ်တဖၣ်န့ၣ်နီၤ ထံၣ်ဘၣ်ဝဲဒၣ်တၢ်ပှ့ၤကလံၤထီၣ်နီၤ, န့ၣ် ကထီၣ်ဘးဝဲဒၣ်လၢနီၤ 2 မၢထဲန့ၣ်ညါနီၤ, 2 မၢနီၤ extra နီၤ, 1 မၢလၢ grocery cost နီၤ, စံးတၢ်န့ၣ်နီၤ လၢအပူၤကွံာ်န့ၣ် နပှ့ၤတၢ်ဖိတၢ်လံၤသ့ၣ်မတၤသ့ၣ်နီၤ, အဝဲန့ၣ် နပှ့ၤအီၣ်ပှ့ၤအီတၢ်သ့ၣ်မ့ၢ်ဂ့ၤန့ၣ်နီၤ အပှ့ၤကလံၤ 11 စဲးခဲအံၤန့ၣ် အပှ့ၤအါထီၣ်ဝဲဒၣ်, နမ့ၢ်ပာ်ဖှိၣ်ဝဲဒၣ်လၢဒီတနံၣ်ညါန့ၣ် အမဲရကၤထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ပှ့ၤကလံၤထီၣ်ဒီး ဘၣ်ဟ့ၣ်အါထီၣ်ဝဲဒၣ်စ့လၢပှ့ၤတၢ်ဖိတၢ်လံၤသ့ၣ်မတၤသ့ၣ် ခဲလၢာ်ပာ်ဖှိၣ်စ့ၢ်မ့ၢ်နီၤ, ကအိၣ်ဝဲဒၣ်လၢ 3 မၢထဲန့ၣ်ညါနီၤ, လၢတၢ်အီၣ်တၢ်အီလၢအမ့ၢ်ဒၣ် grocery တပၤ ဒီးတၢ်ဖိတၢ်လံၤလၢအခါဃၢၤနီၤ, ပပှ့ၤတၢ်ဒီကိးမုၢ်နံၤဒဲး ကိးမုၢ်နံၤဒဲးလီၤ အမဲရကၤဝဲအံၤနီၤ, တၢ်ပှ့ၤတၢ်ကလုာ်ကလုာ် တၢ်လၢတၢ်လိၣ်န့ၣ် အိၣ်ကလုာ်ကလုာ်မ့ၢ်နီၤ, ထဲန့ၣ်ညါ, ဒီး အဝဲန့ၣ်နီၤ, အဝဲန့ၣ် inflation ဝဲအံၤနီၤ, တၢ်ပှ့ၤကလံၤထီၣ်ဝဲအံၤန့ၣ်နီၤ, မ့ၢ်ဝဲဒၣ်အဒိၣ်ကတၢၢ်တဘျီ လၢ 1982 ဝံၤအလီၢ်ခံနီၤ, အဃိသတးန့ၣ် 1982 မး ယတအိၣ်ဖျဲၣ်ဒံးဘၣ်နီၤ, စံးတၢ်န့ၣ် အနံၣ်လၢ အဝဲန့ၣ် 30 40 ဝံၤအလီၢ်ခံန့ၣ် အဝဲန့ၣ်မ့ၢ်ဝဲဒၣ်တၢ်ပှ့ၤထီၣ်ဝဲဒၣ်အဒိၣ်ကတၢၢ်တဘျီနီၤ, ထီၣ်တပယူာ်ဃီကန့ၣ်နီၤ, အဒိၣ်ကတၢၢ်တဘျီ ပၣ်ဃုာ်ဝဲဒၣ်ဒီး ရ့နီၣ်သိအပှ့ၤစ့ၢ်ကီးန့ၣ်လီၤ. ဒီးပဒိၣ်ကဟ့ၣ်ဝဲဒၣ် gas stimulus ဝဲအံၤန့ၣ် provide ဝဲဒၣ် ကမၤစၢၤဝဲဒၣ် middle class America with monthly payment to ease the financial burden of the global crisis နီၤ, ကမၤစၢၤဝဲဒၣ် အမဲရကၤထံဖိကီၢ်ဖိလၢအမ့ၢ်ဒၣ်ပှၤပတီၢ်မုၣ်ဖိသ့ၣ်တဖၣ်နီၤ, လၢဘၣ်ကွၢ်ဆၢၣ်မဲာ်ဝဲဒၣ် global crisis ဒီးသုအိၣ်လၢအမဲရကၤဒီးသုဆိကမိၣ်ဝဲဒၣ်လၢသုထံကီၢ်ဝဲအံၤ Joe Biden ပၢအဃိန့ၣ် gasoline အပှ့ၤထီၣ်ဒ်န့ၣ် ဆိကမိၣ်လၢထံဂုၤကီၢ်ဂၤစ့ၢ်ကီး gasoline အပှ့ၤထီၣ်စ့ၢ်ကီးလီၤ. လၢကီၢ်လၤသူကီၢ်စ့ၢ်ကီး gasoline အပှ့ၤထီၣ် လၢကီၢ်ပယီၤစ့ၢ်ကီးနီၤ, တနီၤနီၤန့ၣ်တဲဒၣ် မံစဲးအိၣ်လံ, မံစဲးအသိအီၤန့ၣ် အပှ့ၤဒိၣ်တလၢ, နဘၣ်ဆ့ၣ်နီၤကွၢ်ဂ့ၤနမံစဲးတဖျၢၣ်န့ၣ်လီၤ. အဃိသတးန့ၣ် လၢတၢ်လီၢ်ကိးပူၤဒဲဃၣ်ဃၣ်တဝဲန့ၣ် ရ့နီၣ်သိတဝဲန့ၣ် အပှ့ၤထီၣ်ဝဲဒၣ်လီၤ. ဒီးပအိၣ်လၢအမဲရကၤဝဲအံၤ ပဘၣ်ဆိၣ်ဂ့ၤအိၣ်ဝဲဒၣ်လၢ Joe Biden ဒီး ပပာ်တၢ်ကမၣ်လၢအလိၤမ့ၢ်ဧါ, ပဘၣ်ဆိၣ်ဂ့ၤနီၤ, ဒိးစံးတၢ်န့ၣ် ဒီး ရ့နီၣ်သိအပှ့ၤထီၣ်ဝဲဒၣ်လၢ global scale နီၤ, စံးတၢ်န့ၣ်လၢဟီၣ်ခိၣ်ဒီဘ့ၣ်, ဒီးအမဲရကၤထံဖိကီၢ်ဖိလၢအကကွဲၢ် millions of America သ့ၣ်တဖၣ်န့ၣ် က qualify ဝဲဒၣ်နီၤ, ကဒိးန့ၢ်ဘၣ်ဝဲဒၣ် စ့လၢတၢ်ကဟ့ၣ်လီၤဝဲဒၣ်လၢ gas price ဝဲအံၤ, ဒီးအဝဲအံၤန့ၣ် စးထီၣ်ဒၣ်လၢလါမၢ်ၡး 22 သီန့ၣ် gas average န့ၣ် ထီၣ်ဝဲဒၣ်တီဘၣ်တုၤလၢ 4 dollar ဒီး 24 cent နီၤ, လၢ state တဘျုးဘ့ၣ်ညါ, အဃိသတးန့ၣ် gasoline နီၤ ရ့နီၣ်သိအပှ့ၤမ့ၢ်တက့ၤလီၤလၢ 4 ဒီလါစုအဖီလာ်ဘၣ်န့ၣ် Uncle Sam ဒၣ်ဝဲန့ၣ် ကဟ့ၣ်ဝဲဒၣ်ပဝဲဟံၣ်ဖိဃီဖိသ့ၣ်တဖၣ် stimulus check လၢကမၤစၢၤဝဲဒၣ်လၢ အဝဲန့ၣ် ပဘၣ်ဘိလီၢ်ခါသိန့ၣ်လီၤ. အဃိသတးန့ၣ် ပကန့ၢ်ဘၣ်ဖဲလဲၣ်ခါအီၤဒ်န့ၣ် ပတသ့ၣ်ညါလီၤတံၢ်ဒံးဘၣ်. ကန့ၢ်ဘၣ်လၢ ပှၤဖိနီၣ်ဂံၢ်ဖီခိၣ်ဧါ, ကန့ၢ်ဘၣ်လၢကါနီၣ်ဂံၢ်ဖီခိၣ်ဧါ, နာ်က့သ့ၣ် ပှၤတဲလၢသုတသ့ၣ်ညါလီၤတံၢ်ဒံးဘၣ်, တ့အါထီၣ်ဖိတဂ့ၤ, ပှ့ၤအါထီၣ်ဒ်ကါတဂ့ၤ, ခဲကနံၣ် ပှၤကညီဖိသ့ၣ်တဖၣ်န့ၣ် နဘၣ်တဲအီၤမူးမူးနီၢ်နီၢ်လီၤ. နတဲမ့ၢ်တလံာ်တပျၢ်အီၤဒ်န့ၣ် အဝဲကလဲၤပှ့ၤဟုသးဒီဒူၣ်လီၤ. အဃိသတးန့ၣ် အဝဲန့ၣ် ကန့ၢ်ဝဲဒၣ်ဒ်လဲၣ်ပိၢ်စၢ်အီၤဒ်န့ၣ် ပတသ့ၣ်ညါလီၤတံၢ်ဒံးဘၣ်. ဘၣ်ဆၣ်ဒီး ကန့ၢ်ဝဲဒၣ်န့ၣ် ကမ့ၢ်ဝဲဒၣ်လၢလါ July ထဲန့ၣ်ညါမးနီၤ. ဒီးမ့မ့ၢ်ဝဲဒၣ်လၢ governor လၢ propose ဝဲဒၣ်လၢ 300 dollar တလါတလါန့ၣ်မ့ၢ်နီၤ, အဝဲန့ၣ် အကကိးဝဲဒၣ် အဝဲန့ၣ် bill တခါအံၤလၢ Gas Rebate Act နီၤ, Gas Rebate Act စံးတၢ်န့ၣ် တၢ်ဟ့ၣ်ကဒါက့ၤစ့လၢ gas အပှ့ၤထီၣ်ဝဲဒၣ်အဃိ, ဒီး အဝဲန့ၣ် Democrat မုၢ်ကသၢဂၤန့ၣ်နီၤ, အဝဲသ့ၣ် အဝဲန့ၣ် ကွဲးထီၣ်ဝဲဒၣ် proposal လၢကဟ့ၣ်ဝဲဒၣ် ဒ်သိးက provide ဝဲဒၣ် တနွံန့ၣ် တလါန့ၣ်တပီၢ်ဧါနီၤ လၢ energy rebate အဂီၢ် ကစးထီၣ်ဝဲဒၣ်လၢ 2022 နီၤ, ဒီး အဝဲန့ၣ်လၢ gas အပှ့ၤမ့ၢ်တလီၤဘၣ်န့ၣ် ကစးဟ့ၣ်ဝဲနီၤ. အဃိသတးန့ၣ် ကန့ၢ်တလါတပီၢ်ခါဒ် စှၤတစဲးနီၤ, မ့ၢ်မၤဒီးမၤလိာ်ညီလၢ တလါသၢပီၢ်ယါနီၤ. အဃိသတးန့ၣ် သုဃ့ဒၣ်ဝံၤလံဒီး ဃ့ဒီးဃ့မ့ၢ်အါသၢနီၤ မ့ၢ်ဧါနီၤ, ဃ့န့ၢ်ပတၢ်ဒီးဃ့တလါတပီၢ်ဒ်မၤတပ့ၢ်ဘၣ်နီၤ. အဃိသတးန့ၣ် ဃ့တလါသၢပီၢ်ခါန့ၣ် ကိညၢ်တစဲး, မ့တမ့ၢ်န့ၣ် ကါတခိၣ်န့ၣ်လွံၢ်ပီၢ်န့ၣ်ကဲလီၤနီၤ. ကါတခိၣ်န့ၣ်လွံၢ်ပီၢ်သ့ၣ်တကမၣ်ဘၣ်. ဒီးအ plan ဝဲအံၤန့ၣ်နီၤ ပှၤကဒိးန့ၢ်ဘၣ်န့ၣ် က similar ဝဲဒၣ်လၢ အဟ့ၣ်ဝဲဒၣ် stimulus လၢအပူၤကွံာ်နီၤ, ဒ်သိး single people နီၤ, ပှၤလၢအကဲဒၣ် single အစ့မ့ၢ်ဟဲနုာ်ဝဲဒၣ်လၢ 75,000 မၢစုအဖီလာ်န့ၣ် ကဒိးန့ၢ်ဘၣ်ဝဲဒၣ် တလါတပီၢ် rebate, မ့မ့ၢ်ဝဲဒၣ်လၢ အဝဲန့ၣ် ပှၤဒီမါဝၤနီၤ, အဝဲန့ၣ် family စံးတၢ်န့ၣ် marry အီၤဒ်န့ၣ် ခံဂၤတၢ်ဟဲနုာ်မ့ၢ်အိၣ်ဝဲဒၣ်လၢ 150,000 စုအဖီလာ်န့ၣ် ကဒိးန့ၢ်ဘၣ်ဝဲဒၣ် rebate မ့ၢ်နီၤ, မ့ၢ်အိၣ်ဝဲဒၣ်လၢ 160,000 စုအဖီခိၣ်အီၤဒ်န့ၣ် ဘၣ်သ့ၣ်သ့ၣ်တဒိးန့ၢ်ဘၣ် rebate ဘၣ်. အဃိသတးန့ၣ် rebate 360 a year for family ဒီး proposal လၢ Representative Ro Khanna Democrat လၢ California ဒ်န့ၣ်နီၤ, ဒီးအဝဲန့ၣ် Sam Sheldon အဝဲန့ၣ် လၢ Rhode Island အီၤဒ်န့ၣ် အဝဲသ့ၣ်ကွဲးထီၣ်ဃာ်ဒီး proposal လၢတနံၣ်န့ၣ် ကဟ့ၣ်ဝဲဒၣ် 360, 360 အီၤလီၤ မၤတကဲအီၤဘၣ်, ကဒိးန့ၢ်ဘၣ်ခီလီၤစ့နာ်က့ ဘၣ်တဲအါဒၣ်ဒ်, အဝဲန့ၣ် rebate 360 a year နီၤ, အဃိသတးန့ၣ် အဝဲသ့ၣ်ကွဲးထီၣ်ဝဲဒၣ် proposal တဂၤတမျိုးလီၤနီၤ, တနီၤန့ၣ်ကွဲးထီၣ်ဝဲဒၣ်လၢ အဝဲန့ၣ်တလါန့ၣ် တပီၢ်တပီၢ်, တနီၤန့ၣ်ကွဲးထီၣ်ဝဲဒၣ်လၢ တလါန့ၣ်လွံၢ်ပီၢ်လၢကါတခိၣ်, တနီၤန့ၣ်ကွဲးထီၣ်ဝဲဒၣ်လၢ ဟံၣ်ဖိဃီဖိတဒူၣ်ဖိမ့ၢ်အိၣ်ဝဲဒၣ်ခံဂၤန့ၣ် တလါန့ၣ်သၢပီၢ်, အဃိသတးန့ၣ် သုဘၣ်သးဖဲလဲၣ်ခါလဲၣ်, ယဲယဘၣ်သးဝဲဒၣ်လၢ တလါန့ၣ် ကါတခိၣ်န့ၣ်လွံၢ်ပီၢ်န့ၣ် ရှဲကတၢၢ်လီၤနီၤ, ကါမ့ၢ်အိၣ်ခံခိၣ်အီၤဒ်န့ၣ် ယဆိကမိၣ်ကဟ့ၣ်ဝဲဒၣ်လၢ ကလၢမ့ၢ်ဝဲစ့ၢ်လီၤမ့ၢ်နီၤ, အဒိနဟံၣ်တဖျၢၣ် နကါမ့ၢ်အိၣ်ယဲၢ်ခိၣ်ဘၣ်ဖုးအီၤဒ်န့ၣ် တမ့ၢ်လၢနကဒိးန့ၢ်ဘၣ်ကီယဲၢ်ခိၣ်လၢၤဘၣ်မ့ၢ်ကန့ၣ်နီၤ, အဃိသတးန့ၣ် ကဒိးသန့ၤစ့ၢ်ကီးသးလၢအဝဲန့ၣ် န income မ့ၢ်ဧါ, အဒိန့ၣ်မ့မ့ၢ်ဝဲဒၣ်လၢ ပှၤလၢအမၤတၢ် နတၢ်ဟဲနုာ်အိၣ် ဘျီဒ်န့ၣ် နကြၢးန့ၢ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤတနီၤနီၤဝဲန့ၣ်တမၤတၢ်ဘၣ် အိၣ်လၢဟံၣ်လီၤဒ်န့ၢ်ဘၣ် rebate ဒ်ပ့ၢ်ဝဲလဲၣ် ဘၣ်မ့ၢ်လၢပှၤလဲၤဖံးလဲၤမၤတၢ်မ့ၢ်ဧါနီၤ, အဃိသတးန့ၣ် နလဲၤဖံးလဲၤမၤတၢ် နဟ့ၣ် tax မ့ၢ်ဧါ, ဒီးနလဲၤမၤတၢ် နဘၣ်ဘိလီၤကါသိကါသိလၢာ်အဃိသတးန့ၣ် နဘၣ်န့ၢ်ဘၣ်က့ၤ rebate တၢ်ခါန့ၣ်ဒီး ကါတခိၣ်န့ၣ် လွံၢ်ပီၢ်န့ၣ်တလိၣ်ဘၣ်. မ့ၢ်ပှၤအိၣ်လၢဟံၣ်လီၤလံတမၤတၢ် ကါတခိၣ်လွံၢ်ပီၢ်ဒ်န့ၣ် မၤပ့ၢ်ဘၣ်နီၤ, တၢ်ခါန့ၣ်ဒီး ပဝဲလၢဟ့ၣ် tax သ့ၣ်တဖၣ်ဘၣ်ဒိဆါတစဲးနီၤ, အဃိသတးန့ၣ် သုထံၣ်ဝဲဒၣ်ဒ်လဲၣ် What do you think? What do you think, you guys? Oh, so many comments. Let me see. Hello, beautiful Karen guy, Karen girl. Bill Thaw, hello. I don't want money again. သးလၢာ်လံဧါ, စ့န့ၢ်ဝဲဒ်န့ၣ် တၢ်ပှ့ၤထီၣ်ကွ့ၢ်ကွ့ၢ်နီၤ, လၢန့ၣ်အဝဲန့ၣ်သးလၢာ်လံတနီၤလံ. My gas payment monthly 387. ယၤန့ၣ် တလါတလါန့ၣ် ခံပီၢ်သၢပီၢ်ဒ်ထီၣ်ဘးလီၤ. အန့ၣ်မးန့ၣ် ပတလဲၤတၢ်က့ၤတၢ်အါဘၣ်နီၤ. ယအိၣ်လၢဝ့ၢ်န့ၣ် ဆံးဆံးဖိနီၤ, တၢ်ကိၢ်ခါယၤအံၤန့ၣ် ယလဲၤထီၣ်ဟးလၢဝ့ၢ်ပူၤဆူမး, ယဘၣ်သးဟးလၢ state ခါဃၢၤအံၤမ့ၢ်နီၤ, ဆိကမိၣ်ကလဲၤဟးကိးပှၤကညီဖိလၢ state ခါဃၢၤဒီး gas အပှ့ၤထီၣ်န့ၣ်န့ၣ် ဟးဘၣ်ကန့ၢ်လၢ ဘၣ်ဟးကဲတဒီစါဒ်သိး Democrat လီၤ. တၢ်သိမၤဘူ gas အပှ့ၤ gas အပှ့ၤနီၤ. After stimulus check, I have to pay back every year. ယဘၣ်ဟ့ၣ်က့ၤ နတဲအမါန့ၣ် ယဘၣ်ဟ့ၣ်ပဒိၣ်တမၢဒ် ဘူၣ်ကသးပ့ၤနီၣ်ဒီး ပှၤတဒူၣ်န့ၣ် မ့ၢ်ဘၣ်အဝဲန့ၣ် ဘၣ်ဟ့ၣ်က့ၤပှၤန့ၣ် တံာ်တာ်ယံာ်မး, မ့ၢ်ဘၣ်အဝဲသ့ၣ်ကျိၣ်စ့န့ၣ် ပှၤဃ့နၤတုၤလၢတၢ်ဖံးတၢ်မၤလီၢ်န့ၣ် ဖျးလၢနဆဲးပူၤသ့ၣ်ကၠီနီၤ. Before I want stimulus check, after I don't want stimulus check. I know နီၤ, လၢအပူၤကွံာ်န့ၣ်န့ၣ် မ့ၢ်ကန့ၢ်ဘၣ်စ့န့ၣ် သးခုလဲၤလူၤခဲတဘျီန့ၣ်လီၤ. အဝဲန့ၣ် ဒိးန့ၢ်ဘၣ်စ့ဝံၤလီၢ်ခံ ဘၣ်ဟ့ၣ်က့ၤ tax သ့အီၤဒ်န့ၣ် အါထီၣ်တကးဒံးဘၣ်န့ၣ် တၢ်ပှ့ၤကလုာ်ထီၣ်န့ၣ် မတၤမးကနၣ်ဃုာ်တကဲလၢၤဘၣ်နီၤ. I saw that on the news. I know, I know. In Oregon, $6.49 a gallon. Oh my God. တၢ်န့ၣ်ဒ်ယလဲၤဟးလၢ Oregon တဘူၣ်လၢၤဘၣ်. Gas တဂၤလၢ်န့ၣ် 6 dollar ဒီး 49 စဲးညါနီၤ. ဝဲသုမၤပ့ၢ်လၢ်တၢ်န့ၣ်ဒ် ဘၣ်ကၠီလိာ်သးစံၣ်မး, စံၣ်မၤရသိးကိးဂၤဒဲးန့ၣ် လဲၤစံၣ်လၢတၢ်မၤလီၢ်န့ၣ်. Don't worry about that, just focus your people. မ့မ့ၢ်သၢဂၤမ့ၢ်ကန့ၢ်ပှဲၤပီၢ်လဲၣ် တန့ၢ်သ့ တသ့ၣ်ညါဒံးဘၣ် ကွဲးဝဲဒၣ်ကၢ်န့ၣ်လီၤနီၤ. Nebraska government no good. Every year they take back my W-2 money. They are all bitch. State ကိးဘ့ၣ်ဒဲးလီၤ. ပအိၣ်လၢအဝဲန့ၣ် ဖဲအံၤနာ်က့ ပကဘၣ်ဟ့ၣ် state tax န့ၣ် တနံၤညါအံၤန့ၣ် ယဘၣ်က့ၤဟ့ၣ်က့ၤ state tax န့ၣ် ဃိးပီၢ်မး. အန့ၣ်မးပဖိခံဂၤနီၤ, ဒီး summer မဟါကန့ၣ် လၢအပူၤကွံာ်တနံၤ summer န့ၣ် ထီၣ်ကၠိဒံး they will get bad day for claim tax. I know, I know. SSI. We talked about it yesterday already. Make America great again versus make America poor again. I know. Make America poor again လီၤနီၤ, ဆိကမိၣ် Joe Biden လၢန့ၣ် ကက့ၤတဲလိာ်အါလိာ်သးလၢ July လၢဟံၣ်ဧါ, support Democrat. ယဲဘျီယဲ support မတၤမးတမုာ်လၢၤဘၣ်, ယသးလၢာ်လံ. We spend more than 200 for grocery every week. တလိၣ်တဲဘၣ် grocery ဒ်နလဲၤလၢ Walmart န့ၣ်ယါ, နလဲၤပှ့ၤအတစဲးတမှဲဖိလၢန့ၣ် 20 30 20 30, နလဲၤပှ့ၤဒၣ်လ့ၣ်ဆီတခိၣ်န့ၣ် ထီၣ်ဘးလၢ ခံပီၢ်သၢပီၢ် အစှၤကတၢၢ်လီၤနီၤ. San Diego န့ၣ် $6. Okay, give us and take back in the end of the year again. They give and take back all tax. တနံၣ်ညါအံၤန့ၣ် tax ထီၣ်က့ၤနီၤ, ပဘၣ်ဟ့ၣ် tax အါထီၣ်က့ၤ. ဘျီဒ်န့ၣ် စ့သ့ၣ်တဖၣ်လၢအ billion န့ၣ် ပဒိၣ်န့ၣ်ဟ့ၣ်လၢထံဂုၤကီၢ်ဂၤသ့ၣ်အါမးနီၤ, အဃိသတးန့ၣ် Free, I know, I know. Now we learn the lesson, right? Now we all scared of the free thing. တၢ်လၢ free န့ၣ်နီၤ, တၢ်လၢအဝဲန့ၣ် နဘၣ်ဟ့ၣ်က့ၤန့ၣ် အါဒိၣ်န့ၢ်ဒံးလီၤ. Nothing is free in USA. I get it, and you have to pay back. Exactly. We learned that, right? Live here hard, but stay blessed. Live at Kawthoolei hard because of social media war. ယထံၣ်လၢ social media ပှၤပာ်ထီၣ်ဒၣ်အကလုာ်လုာ် အါမ့ၢ်မ့ၢ်အီၤ ယတဲဃုာ်တမုာ်လၢၤဘၣ်. တနီၤနီၤမ့ၢ်ဧါ တမ့ၢ်ဧါနီၤ, ယတၢ်လၢ Okay, ဘၣ်ဃးဝဲဒၣ်လၢ stimulus အဂ့ၢ်အကျိၤနီၤ. Alright, တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဆူညါတခါန့ၣ် ယကပာ်ဖျါထီၣ်န့ၢ်သုလၢနီၤ, ပှၤသးစၢ်တဂၤန့ၣ် အလဲၤဒိဝဲဒၣ် free fall န့ၣ်ဧါ, နလဲၤလၢအဝဲန့ၣ် amusement park န့ၣ်ဧါ, ပှၤဒိဝဲဒၣ်တခါအယူၤထီၣ်ဒီးအလီၢ်တခါ, ယပျံၤတပှၢ်လၢယသးဖျၢၣ်ကလီၤတဲာ်လီၤ, ဘျီဒ်န့ၣ် အလီၤတဲာ်အလီၤတဲာ်တၢ်လဲၤအီၤန့ၣ်န့ၣ် အသ့ၣ်ညါဘၣ်သံအဃိသတးန့ၣ် ကပာ်ဖျါထီၣ်န့ၢ်သုတၢ်ဝဲန့ၣ်နီၤ. What happen when we get, we sad when we get back. ပှၤကညီဖိအလုၢ်အလၢ်လီၤ ပှၤဟီၣ်ခိၣ်ပှဲၤနီၤ, 4 dollar ဒီး 50. ယဆိကမိၣ်တကၠိဖိန့ၣ် လၢပအိၣ်လၢဝ့ၢ်ဖိဖဲ ကထီၣ်ဘးတုၤလၢ 5 dollar သ့ၣ်ထဲန့ၣ်ညါမး. မၤလံပာ်လံ ဒါပဲမၤမၤအါအါဂီၢ်ဂီၢ်, နဒံးနဖိယူၤလီၤကဲထိၣ်ဖိဆီဖိနမၤတပ့ၢ်လၢၤဘၣ်. I use credit 1300 to 1500 every month. Alright, sounds good. Okay, အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, တၢ်ဘျုးဒိၣ်မး, ဟ့ၣ်ဂံၢ်ဘါလၢ thumbs up, ကွဲးလီၤဒၣ် comment, subscribe လၢ Daily Karen News Channel ဖီလာ်န့ၣ်တက့ၢ်. Hello, Flower from Albany, Albany.